ဟဲတခွဲညါဖဲလဲၣ်အံၤ, နဟဲတခွဲညါဖဲလဲၣ်. Wisconsin, Wisconsin. Okay, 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 okay. ဝဲဖးန့ၢ်ဝဲနီၤ, လၢတခွဲဘိက့ၤဘၣ်လီၤကျါ လၢလၢလၢ တညီဘၣ် တညီဘၣ်, မၤကယီကယီနီၤ, တိၤပျဲအီၤ, ညါဝဲတပျံၤဒီးဘၣ် ညါဝဲ, သွ့ သွ့ ဘျိနလဲၤန့ၢ်အသွ့ဒံး, နလဲၤန့ၢ်အသွ့ဒံး သွ့ တအိၣ်လၢနလီၢ်ခံ, ကဲလံမ့ၢ်, ကဲ နတဲ ဟဲတခွဲညါလၢ Wisconsin နီၤ, Okay, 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 okay. ကဲထီၣ်လံ ကဲထီၣ်လံ ကဲထီၣ်လံ, Okay လၢန့ၣ်ဖဲန့ၣ်, ကဲထီၣ်လံ, Okay, okay. ကဲထီၣ်လံ, Okay, okay. ကဲ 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 န့ၢ်ကဒီးတဘိလံဧါ, မၤတခွဲဘိခိၣ်မ့ၢ်ဆၢညါနီၤ, လၢ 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 အိၣ် ယခွါအိၣ်လၢ Minnesota ယါဝဲကဲထီၣ်မၤမၤလဲၣ်, ဖးဒိၣ်ဒီးနၤ ယူကယီယီနီၤ, ယူကယီကယီနီၤ, မၤကယီကယီကယီလီၤ. ထံန့ၣ် ထံန့ၣ် ကဲပုၢ်, ဖိဖးကလၢ်ဒံးန့ၣ်, လၢန့ၣ် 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 Okay, okay, န့ၢ်ကဒီးတဘိလံ, ကဲထီၣ်ကဘိလံမ့ၢ်ဧါ, ကဲထီၣ်လံ ကဲထီၣ်လံ ကဲထီၣ်လံ, ယူကယီယီနီၤ, ယူကယီယီနီၤ, ပျဲပျဲလီၤပှံၤ ပျဲလီၤပှံၤ, မၤဘျါဃီ အဘျါမ့ၢ်ဘၣ်ယၤ, နမၤလီၤတခွဲဘိခိၣ်တဂ့ၤ, ဝံၤထီၣ်တခွဲဘိခိၣ်. အဘျါဃီသၢ, ကဲ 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 ယူလံမ့ၢ်ဧါ, ယူလံမ့ၢ်ဧါ, ယူလံမ့ၢ်ဧါအံၤ, ဝါ ဖးန့ၢ်လီၤဝဲ, ဖးန့ၢ်လီၤ ဖးန့ၢ်လီၤ အိၣ်, ဖးန့ၢ်လီၤ သွ့အိၣ်ဖဲလဲၣ် သွ့ဘ့ၣ်အိၣ်ဖဲလဲၣ်, အလၢလီၤခံဂၤ ယူကယီကယီနီၤ, ယူကယီကယီနီၤ, slowly, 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 စံးဒဲး, စံးဒဲး, မ့ၢ်တမံၤဃီဘၣ် လဲၤညါ မ့ၢ်တမံၤဃီဘၣ်အံၤ, အမံၤယါလဲၣ်, အညါမါရၣ်, အညါမါရၣ်, ကဲမၤယါလီၤ ကဲန့ၢ်ဘိန့ၣ်နီၤ, ဝဲ ဝဲတခွဲညါကနၣ်ဝဲ, ဝဲတခွဲညါတကလိာ်ကလးဘၣ်, အညါမါရၣ်ဃံတဝီဒီး အညါမါသံအီၤတန့ၢ်လီၤဒီး, အညါမါရၣ်, တလဲၣ်, တခါလီၤ, အမဲာ်ဂီၤတခါမး, ကဲ ကဲလၢ ကၠီဒံး, ကၠီဒံး, ဘျါဒံးဘိဒံး, ကဲမၤယါလဲၣ်, good, good job, good job, ကဲ ကဲ,